ဒီပုၢ်ဝဲၢ်ကိးဂၤဒဲး, ဖဲနနုာ်လီၤဆူနလီၢ်မံအပူၤ, ဒီးအိၣ်ကတဲာ်ကတီၤနသးလၢနကမံ, ဒီးအိၣ်ဘှံးအိၣ်သါအဆၢကတီၢ်န့ၣ်, သ့ၣ်နီၣ်ထီၣ်နဲဒၣ်လၢ ယဆၢမုၢ်လၢ်တၢ်အဂ့ၤကတၢၢ်လၢနဂီၢ်တက့ၢ်. သ့ၣ်နီၣ်ထီၣ်နဲဒၣ်လၢ ယဆၢဂ့ၤနၤ, ဒီးဘါထုကဖၣ်လၢနဂီၢ်, ဒ်သိးနၤအဝဲအံၤ ကဟဲစိာ်တၢ်အိၣ်ဘှံးအိၣ်သါ, တၢ်သူၣ်မံသးမုာ်, တၢ်ဂံၢ်တၢ်ဘါ, ဒီးယွၤအတၢ်ဆိၣ်ဂ့ၤထူးထူးတီၤတီၤလၢနဂီၢ်န့ၣ်တက့ၢ်. လၢတၢ်န့ၣ်အဃိဒီပုၢ်ဝဲၢ်, တဟါညါအံၤ တချုးလၢယမံဒံးဘၣ်န့ၣ်, ယအဲၣ်ဒိးဟံးန့ၢ်တၢ်ဆၢကတီၢ်လၢတၢ်ဆၢဂ့ၤဆၢဝါနၤ, ဒီးဘါထုကဖၣ်လၢနဂီၢ်န့ၣ်လီၤ. နဘါထုကဖၣ်သကိးဒီးယၤသ့ဝဲဒၣ်န့ၣ်လီၤ. ယမ့ၢ်နဒီပုၢ်ဝဲၢ်လၢခရံာ်အပူၤတဂၤန့ၣ်လီၤ. ဒီပုၢ်ဝဲၢ်, တချုးဒံးလၢယဆၢဂ့ၤနၤ, ဒီးဘါထုကဖၣ်လၢနဂီၢ်ဘၣ်န့ၣ်, ယအဲၣ်ဒိးတဲဘၣ်နၤဒ်အံၤန့ၣ်လီၤ. နတၢ်လဲၤခီဖျိတနံၤညါအံၤတနီၤနီၤ, ဘၣ်သ့ၣ်သ့ၣ်မ့ၢ်တ့ၢ်တၢ်လၢအမုာ်, ဒီးကဲဂံၢ်ကဲဘါလၢနဂီၢ်, ဒီးနတၢ်လဲၤခီဖျိတနံၤညါအံၤတနီၤနီၤ, ဘၣ်သ့ၣ်သ့ၣ် မ့ၢ်တ့ၢ်တၢ်လၢအမၤသဘှံးနသး, ဒီးဟ့ၣ်တ့ၢ်နၤတၢ်ကီသူၣ်ကီသးသ့ၣ်တဖၣ်န့ၣ်လီၤ. ဒီပုၢ်ဝဲၢ်, နတၢ်လဲၤခီဖျိတနံၤညါအံၤ, မၤတ့ၢ်အသးဒ်လဲၣ်ဂ့ၤဂ့ၤ, ဟ့ၣ်တ့ၢ်နၤတၢ်ဘှံးသူၣ်တီသးထဲလဲၣ်ဂ့ၤဂ့ၤ, ခီဖျိနပာ်ဂံၢ်ပာ်ဘါလၢကစၢ်ယွၤ, ဒီးမၤနဲဒၣ်လၢအဂ့ၤကတၢၢ်, ဒီးတဟ့ၣ်အဆိဘၣ်အဃိ, နမၤနၢၤတၢ်, ဒီးနလဲၤခီဖျိဘၣ်တ့ၢ်လံအီၤဂ့ၤဂ့ၤန့ၣ်လီၤ. ခဲအံၤ, နအိၣ်လံလၢနလီၢ်မံအပူၤ, ဒီးအိၣ်ကတဲာ်ကတီၤသးလၢနကမံဒီးအိၣ်ဘှံးအိၣ်သါလံအဃိ, တၢ်အံၤအုၣ်အသးလၢ နမ့ၢ်ပှၤလၢအမၤနၢၤတၢ်လၢလၢပှဲၤပှဲၤ လၢယ့ၣ်ၡူးခရံာ်အပူၤတဂၤန့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, တနံၤညါအံၤ နတၢ်လဲၤခီဖျိမၤတ့ၢ်အသးဒ်လဲၣ်ဂ့ၤဂ့ၤ, ပှၤကတဲတ့ၢ်နၤဒ်လဲၣ်ဂ့ၤဂ့ၤ, ဒီးတၢ်ကီတၢ်ခဲအိၣ်တ့ၢ်ဒ်လဲၣ်ဂ့ၤဂ့ၤ, ယအဲၣ်ဒိးတဲဘၣ်နၤလၢ ပၢ်ကစၢ်ယွၤအတၢ်အဲၣ်နၤ လၢအအိၣ်လၢကစၢ်ယ့ၣ်ၡူးခရံာ်အပူၤန့ၣ် ဟးဂီၤတသ့နီတဘျီဘၣ်န့ၣ်လီၤ. တနံၤညါအံၤ နတၢ်လဲၤခီဖျိမ့ၢ်တ့ၢ်တၢ်ဒ်လဲၣ်ဂ့ၤဂ့ၤ, ကီခဲတ့ၢ်ထဲလဲၣ်ဂ့ၤဂ့ၤ, ပှၤကဒုးဒွဲၣ်စံးအၢတ့ၢ်နၤ, ဒီးကွၢ်တလီၤတ့ၢ်နၤဒ်လဲၣ်ဂ့ၤဂ့ၤ, ယအဲၣ်ဒိးဒုးသ့ၣ်နီၣ်ထီၣ်နၤလၢ ပၢ်ကစၢ်ယွၤလၢမူခိၣ်အဲၣ်နၤလၢတၢ်အဲၣ်အထူအယိာ်, ဒီးအဝဲမုၢ်လၢ်တၢ်အဂ့ၤကတၢၢ်လၢနဂီၢ်, မ့ၢ်လၢယ့ၣ်ၡူးခရံာ်အပူၤ နမ့ၢ်အဖိနီၢ်နီၢ်တဂၤအဃိန့ၣ်လီၤ. တနံၤညါအံၤ နတၢ်လဲၤခီဖျိမၤတ့ၢ်အသးဒ်လဲၣ်ဂ့ၤဂ့ၤ, ယအဲၣ်ဒိးတဲဘၣ်နၤလၢ ပပၢ်ကစၢ်ယွၤအတၢ်ရဲၣ်တၢ်ကျဲၤလၢနဂီၢ်တဟးဂီၤနီတဘျီဘၣ်န့ၣ်လီၤ. ပပၢ်ကစၢ်ယွၤ သ့ၣ်ညါတၢ်ကိးမံၤဒဲးလၢနလဲၤခီဖျိဘၣ်တ့ၢ်အီၤတနံၤညါအံၤန့ၣ်လီၤ. အဂ့ၢ်မ့ၢ်လၢအဝဲမ့ၢ်ပှၤလၢအတ့လီၤမူခိၣ်ဒီးဟီၣ်ခိၣ်, ဒီးသ့ၣ်ညါတၢ်ကိးမံၤဒဲးလၢအမၤအသးလၢဟီၣ်ခိၣ်တဘ့ၣ်ညါအံၤအဖီခိၣ်အဃိန့ၣ်လီၤ. အဝဲသ့ၣ်ညါဝဲနခိၣ်ဆူၣ်အိၣ်ပှဲၤဘိ, သ့ၣ်ညါနခီၣ်အတၢ်ထွဲကိးခါဒဲး, သ့ၣ်ညါနသးဖျၢၣ်အတၢ်စံၣ်, ဒီးသ့ၣ်ညါနတၢ်ကသါထီၣ်ကသါလီၤကိးထံၣ်ဒဲးန့ၣ်လီၤ. မ့ၢ်လၢအဝဲအဲၣ်နၤဒီးပာ်လုၢ်ပာ်ပှ့ၤနၤဒိၣ်မးအဃိန့ၣ်လီၤ. တၢ်ကီတၢ်ခဲ, တၢ်တမုာ်တလၤ, ဒီးတၢ်ဘှံးသူၣ်တီသးလၢနလဲၤခီဖျိဘၣ်တ့ၢ်အီၤတနံၤညါအံၤ, လၢအဒိၣ်တလၢတုၤအကမၤဟးဂီၤပၢ်ယွၤအတၢ်အဲၣ်နၤလၢအအိၣ်လၢယ့ၣ်ၡူးခရံာ်အပူၤန့ၣ် တအိၣ်နီတမံၤဘၣ်န့ၣ်လီၤ. ဒီးအန့ၣ်အန့ၣ် ယထံၣ်စ့ၢ်ကီးလၢ လၢတနံၤညါအံၤအတၢ်အိၣ်မူအဂီၢ်န့ၣ် နမၤတ့ၢ်နဲလၢအဂ့ၤကတၢၢ်လံန့ၣ်လီၤ. ယတအဲၣ်ဒိးလၢတၢ်တမုာ်တလၤ, တၢ်ကီတၢ်ခဲ, ဒီးတၢ်ကီသူၣ်ကီသးလၢနလဲၤခီဖျိဘၣ်အီၤတနံၤညါအံၤသ့ၣ်တဖၣ် မၤတံာ်တာ်နၤနီတမံၤ ဖဲနမံအဆၢကတီၢ်ဘၣ်န့ၣ်လီၤ. လၢတၢ်န့ၣ်အဃိဒီပုၢ်ဝဲၢ်, တနံၤညါအံၤအဂီၢ်ဒုး နမၤနဲလၢအဂ့ၤကတၢၢ်လံ. မ့မ့ၢ်ခဲအံၤ ကစၢ်ယွၤဟ့ၣ်နၤတၢ်ဆၢကတီၢ်လၢနကမံ ဒီးအိၣ်ဘှံးအိၣ်သါလံန့ၣ်လီၤ. ဒီပုၢ်ဝဲၢ်, ခီဖျိနမ့ၢ်ယဒီပုၢ်ဝဲၢ်နီၢ်နီၢ်လၢခရံာ်အပူၤတဂၤအဃိ, ထီဘိသ့ၣ်ညါနဲဒၣ်လၢ ယဆၢမုၢ်လၢ်တၢ်အဂ့ၤကတၢၢ်လၢနဂီၢ်န့ၣ်တက့ၢ်. တနၤညါအံၤ ဖဲနမံလီၤလၢနလီၢ်မံအပူၤ, ဒီးအိၣ်ကတဲာ်ကတီၤနသးလၢနကမံဒီးအိၣ်ဘှံးအိၣ်သါန့ၣ်, ဆၢယဲၢ်လၢနနီၢ်ခိဒီးနနီၢ်သး ကထံၣ်န့ၢ်ယွၤအတၢ်ဃူတၢ်မုာ် ဒီးတၢ်ဃူတၢ်ဖိး, ဒ်သိးဖဲနမံအဆၢကတီၢ် နကမံန့ၢ်ဂ့ၤဂ့ၤ, ဒီးမံဘၣ်မုာ်မုာ်ခုၣ်ခုၣ်အဂီၢ်န့ၣ်လီၤ. စၢၤယဲဒၣ်လၢ နကမံမီၢ်တၢ်လၢအမုာ်, တၢ်လၢအဘၣ်ဃးဒီးထူဘၣ်ဃးဒီးယွၤသ့ၣ်တဖၣ်န့ၣ်လီၤ. ဖဲနမံအဆၢကတီၢ် ဆၢယဲဒၣ်လၢပၢ်ယွၤကဖိးဃာ်နၤလၢအစု, ဒီးမၤပှဲၤနၤဒီးတၢ်သူၣ်မံသးမုာ်, တၢ်သူၣ်ဂၢၢ်သးကျၢၤ, ဒီးတၢ်အဲၣ်တၢ်ကွံသ့ၣ်တဖၣ်န့ၣ်တက့ၢ်. ဖဲနမံအဆၢကတီၢ် ဆၢယဲဒၣ်လၢယွၤအကလူးဒီးတၢ်သုးမုၢ်ဂီၢ်မုၢ် သူၣ်ဒၢဝးတရံးနၤ, ဒီးသဒၢနၤဂ့ၤဂ့ၤန့ၣ်တက့ၢ်. ဒီးဆၢယဲဒၣ်လၢ ယွၤကထုးထီၣ်ကွံာ်တၢ်စုၣ်တၢ်ပျၢ် လၢအအိၣ်လၢနပူၤတဖၣ်, ဒီးမၤဘျုးက့ၤဘျါက့ၤနနီၢ်ခိ ဒီးနနီၢ်သး ဖဲနမံအဆၢကတီၢ်န့ၣ်လီၤ. ဒီပုၢ်ဝဲၢ်, ခဲအံၤပကဘါထုကဖၣ်သကိးန့ၣ်လီၤ. ယကဘါထုကဖၣ်လၢနဂီၢ်, ဒီးနဘါထုကဖၣ်လၢယဂီၢ်စ့ၢ်ကီးသ့ဝဲဒၣ်န့ၣ်လီၤ. အဂ့ၢ်ဒ်အံၤ, ပမ့ၢ်ဒီပုၢ်ဝဲၢ်လၢခရံာ်အပူၤသ့ၣ်တဖၣ်န့ၣ်လီၤ. ယနာ်သပှၢ်ကတၢၢ်လၢ မုၢ်ဟါအတၢ်ထုကဖၣ်ဘၣ်ဆၢဘၣ်ကတီၢ်ဒ်အံၤ, ကမၤဂ့ၤထီၣ်ပတၢ်ဆဲးကျိးဒီးကစၢ်ယွၤ, ကမၤဂ့ၤထီၣ်ပတၢ်ရ့လိာ်မုာ်လိာ်ဒီးကစၢ်ယွၤ, ကမၤဂၢၤထီၣ်ကျၢၤထီၣ်ပတၢ်စူၢ်တၢ်နာ်လၢယ့ၣ်ၡူးခရံာ်အပူၤ, ကဟဲစိာ်ယွၤအတၢ်ဆိၣ်ဂ့ၤဆိၣ်ဝါလၢပဂီၢ်, ကဟဲစိာ်တၢ်ပူၤတၢ်ဖျဲးဒီးတၢ်ဘံၣ်တၢ်ဘၢလၢပှၤဒီးပပှၤဟံၣ်ဖိဃီဖိအဂီၢ်, ကဟဲစိာ်တၢ်သူၣ်မံသးမုာ်လၢကစၢ်ယ့ၣ်ၡူးခရံာ်အပူၤ, ကဟဲစိာ်တၢ်အိၣ်ဘှံးအိၣ်သါလၢပဂီၢ်, ကဟဲစိာ်သးအတၢ်ဃူတၢ်ဖိးလၢပဂီၢ်, ဒီးကဟဲစိာ်တၢ်သူၣ်ဂၢၢ်သးကျၢၤလၢပဂီၢ်န့ၣ်လီၤ. ပကဘါထုကဖၣ်. ပၢ်အိၣ်လၢအမူခိၣ်ဧၢ, တချုးလၢယမံဒံးဘၣ်န့ၣ် ယအဲၣ်ဒိးကတိၤသကိးတၢ်ဒီးနၤတၢ်ဂ့ၢ်အိၣ်ဝဲဒၣ်သၢခါန့ၣ်လီၤ. တၢတခါမ့ၢ်ဝဲ, ယအဲၣ်ဒိးဃ့ပျၢ်ယတၢ်ကမၣ်လၢနၤ, ဒီးခံခါတခါမ့ၢ်ဝဲ, ယအဲၣ်ဒိးစံးဘျုးက့ၤနၤ, ဒီးသၢခါတခါမ့ၢ်ဝဲ, ယအဲၣ်ဒိးလၢနကကွၢ်ထွဲယၤဖဲယမံအဆၢကတီၢ်န့ၣ်လီၤ. ပၢ်ဧၢ, ယအၢၣ်လီၤယသးလၢတနံၤညါအံၤ, တၢ်လၢယမၤကမၣ်ဘၣ်နၤ, ဒီးမၤကမၣ်ဘၣ်တံၤသကိးပှၤလၢယဃၢၤန့ၣ် အိၣ်ဝဲဒၣ်န့ၣ်လီၤ. လၢတၢ်န့ၣ်အဃိပၢ်ဧၢ, ပျၢ်ဘၣ်ယတၢ်ကမၣ်တက့ၢ်. ယပျၢ်ယနီၢ်ကစၢ်အတၢ်ကမၣ်, ဒီးယပျၢ်ပှၤဂၤအတၢ်ကမၣ်ခဲလၢာ်န့ၣ်လီၤ. ယတစၢဃာ်ယနီၢ်ကစၢ်, ဒီးပှၤနီတဂၤအတၢ်ကမၣ်ဘၣ်န့ၣ်လီၤ. လၢတၢ်န့ၣ်အဃိပၢ်ဧၢ, ပျၢ်ဘၣ်ယတၢ်ကမၣ်ဒ်ယပျၢ်ကွံာ်ပှၤဂၤအတၢ်ကမၣ်အသိးန့ၣ်တက့ၢ်. ပၢ်အိၣ်လၢမူခိၣ်ဧၢ, စံးဘျုးနၤဒိၣ်မးလၢတနံၤညါအံၤ နအံးထွဲကွၢ်ထွဲပှၤဂ့ၤဂ့ၤအဃိန့ၣ်လီၤ. တနံၤညါအံၤ နမၤစၢၤတ့ၢ်ပှၤ, နဟ့ၣ်ကူၣ်ဟ့ၣ်ဖးပှၤ, နဟ့ၣ်ပှၤလၢဂံၢ်ဘါဒီးတၢ်အိၣ်ဆူၣ်အိၣ်ချ့, နကွၢ်ထွဲပှၤလၢပတၢ်ဖံးတၢ်မၤအပူၤ, နလုၢ်အီၣ်လုၢ်အီပှၤ, ဒီးနဒုးကူဒုးသိးပှၤဂ့ၤဂ့ၤအဃိ, ပစံးဘျုးနၤဒိၣ်မးန့ၣ်လီၤ. စံးဘျုးနၤလၢတနံၤညါအံၤ နကွၢ်ထွဲယဟံၣ်ဖိဃီဖိ, စံးဘျုးနၤလၢနကွၢ်ထွဲယတံၤသကိး, ဒီးစံးဘျုးနၤလၢနကွၢ်ထွဲပှၤလၢယအဲၣ်တဖၣ်ဂ့ၤဂ့ၤအဃိန့ၣ်လီၤ. ပၢ်ဧၢ, စံးဘျုးနၤလၢတနံၤညါအံၤ ယအိၣ်ဒီးတၢ်ပူၤတၢ်ဖျဲး, စံးဘျုးနၤလၢယအိၣ်ဒီးတၢ်ဘံၣ်တၢ်ဘၢ, စံးဘျုးနၤလၢယအိၣ်ဆူၣ်အိၣ်ချ့, ဒီးစံးဘျုးနၤလၢယအိၣ်ဂံၢ်အိၣ်ဘါအဃိန့ၣ်လီၤ. ပၢ်ဧၢ, စံးဘျုးနၤလၢတနံၤညါအံၤ နကွၢ်ထွဲယနီၢ်ခိ, စံးဘျုးနၤလၢနကွၢ်ထွဲယတၢ်သးဂဲၤ, စံးဘျုးနၤလၢနကွၢ်ထွဲယတၢ်ဆိကမိၣ်, ဒီးစံးဘျုးနၤလၢနကွၢ်ထွဲယနီၢ်သးဂ့ၤဂ့ၤအဃိန့ၣ်လီၤ. စံးဘျုးနၤလၢနဒုးပူၤဖျဲးယၤဒီးနီၢ်ခိတၢ်ဘၣ်ဒိဘၣ်ထံး, ဒီးစံးဘျုးနၤလၢနဒုးပူၤဖျဲးယၤဒီးနီၢ်သးတၢ်ဘၣ်ဒိဘၣ်ထံးသ့ၣ်တဖၣ်အဃိန့ၣ်လီၤ. ပၢ်ဧၢ, စံးဘျုးနၤလၢနဒုးထံၣ်လိာ်တ့ၢ်ယၤဒီးတံၤသကိးလၢအဂ့ၤတဖၣ်လၢတနံၤညါအံၤ, ဒီးစံးဘျုးနၤဒိၣ်မးလၢနဆှၢလီၤတ့ၢ် ဒီပုၢ်ဝဲၢ်တဖၣ်လၢအသးအိၣ်မၤစၢၤယၤလၢတနံၤညါအံၤအဃိန့ၣ်လီၤ. စံးဘျုးနၤဒိၣ်မးလၢနကတဲာ်ကတီၤတ့ၢ်တၢ်ခွဲးကယာ်ဘၣ်လၢယဂီၢ်တနံၤညါအံၤ, ဒီးစံးဘျုးနၤလၢတၢ်ဖံးတၢ်မၤလၢတၢ်လုၢ်အီၣ်နီၢ်ခိသးသမူအဂီၢ်လၢတနံၤညါအံၤသ့ၣ်တဖၣ်အဃိန့ၣ်လီၤ. ပၢ်ဧၢ, ခီဖျိလၢတနံၤညါအံၤ နဟံးဃာ်ယစုဒီးဆှၢယၤ, ဒီးမၤစၢၤယၤ, ဒီးခီဖျိလၢနကလူးဒီးတၢ်သုးမုၢ်ဂီၢ်မုၢ်သူၣ်ဒဲဝးတရံးယၤအဃိ, တနံၤညါအံၤ ယမၤနၢၤတၢ်ဂ့ၤဂ့ၤန့ၣ်လီၤ. ခီဖျိလၢနမၤစၢၤယၤအဃိ, တၢ်လၢယကဘၣ်ကုၢ်ဂံၢ်ကုၢ်ဘါ, ဒီးဂဲၤပျုၢ်ဂဲၤဆှးလၢအဖီခိၣ်ဒိၣ်ဒိၣ်မုၢ်မုၢ်စ့ၢ်ကီး တအိၣ်နီတမံၤဘၣ်န့ၣ်လီၤ. တၢ်မၤနၢၤ, တၢ်ဆိၣ်ဂ့ၤဆိၣ်ဝါ, တၢ်သူၣ်ခုသးခု, တၢ်သူၣ်ဖှံသးညီ, တၢ်သူၣ်မံသးမုာ်, တၢ်ဃူတၢ်ဖိး, တၢ်သူၣ်ဂၢၢ်သးကျၢၤ, တၢ်အီၣ်ကုၢ်အီပှဲၤ, ဒီးတၢ်ဘျုးတၢ်ဖှိၣ်လၢယဒိးန့ၢ်အီၤ, ဒီးအိၣ်ဒီးယၤတနံၤညါအံၤခဲလၢာ် ဟဲဝဲဒၣ်လၢနအိၣ်န့ၣ်လီၤ. ပၢ်ဧၢ, ယစံးဘျုးစ့ၢ်ကီးနၤလၢနဟ့ၣ်ယၤဟံၣ်ဃီ, ဒီးတၢ်အိၣ်ကဒုအလီၢ်လၢယကမံ, ဒီးအိၣ်ဘှံးအိၣ်သါအဂီၢ်, ဒီးနဟ့ၣ်ယၤလီၢ်မံလီၢ်ဒါ, ဒီးယၣ်လုၢ်သ့ၣ်တဖၣ်လၢယကမံ, ဒီးမၤကလၢၤယသးအဂီၢ်အဃိ, ယစံးဘျုးစ့ၢ်ကီးနၤဒိၣ်မးန့ၣ်လီၤ. ပၢ်ဧၢ, ယစံးဘျုးစ့ၢ်ကီးနၤလၢကလံၤသီၣ်ဂီၤလၢအဂ့ၤ, လၢနကတဲာ်ကတီၤဃာ်အီၤလၢယကကသါဘၣ်အီၤဖဲယမံအဆၢကတီၢ်အဃိန့ၣ်လီၤ. ပၢ်ဧၢ, စံးဘျုးစ့ၢ်ကီးနၤလၢနကွၢ်ထွဲယပှၤဟံၣ်ဖိ, နကွၢ်ထွဲယဘူးယတံၢ်, နကွၢ်ထွဲယတံၤသကိး, ဒီးနကွၢ်ထွဲပှၤလၢယအဲၣ်သ့ၣ်တဖၣ်တနံၤညါအံၤဂ့ၤဂ့ၤအဃိန့ၣ်လီၤ. တၢ်ဘျုးလၢနလုၢ်အီၣ်လုၢ်အီတ့ၢ်အဝဲသ့ၣ်, တၢ်ဘျုးလၢနဒုးကူဒုးသိးတ့ၢ်အဝဲသ့ၣ်, ဒီးတၢ်ဘျုးလၢနဒုးအိၣ်ဆူၣ်အိၣ်ချ့တ့ၢ်အဝဲသ့ၣ်ဂ့ၤဂ့ၤလၢတနံၤညါအံၤအဃိန့ၣ်လီၤ. ပၢ်ဧၢ, ယစံးဘျုးစ့ၢ်ကီးနၤလၢနကတဲာ်ကတီၤတၢ်ဆၢကတီၢ်လၢယဂီၢ်, ဒ်သိးယကမံဒီးအိၣ်ဘှံးအိၣ်သါဘၣ်အဂီၢ်န့ၣ်လီၤ. နသ့ၣ်ညါလၢ ယနီၢ်ခိလၢအမ့ၢ်နတၢ်လုၢ်ဟံၣ်အဝဲအံၤ လိၣ်ဘၣ်တၢ်မံ ဒီးတၢ်အိၣ်ဘှံးအိၣ်သါန့ၣ်လီၤ. နသးစီဆှံသိၣ်လိယၤလၢ ယတၢ်ဖံးတၢ်မၤကအါထဲလဲၣ်ဂ့ၤဂ့ၤ, ယကဘၣ်ဟံးန့ၢ်တၢ်ဆၢကတီၢ်လၢတၢ်မံ ဒီးအိၣ်ဘှံးအိၣ်သါအဂီၢ်, ဒ်သိးယနီၢ်ခိကအိၣ်ဆူၣ်အိၣ်ချ့အဂီၢ်န့ၣ်လီၤ. လၢတၢ်န့ၣ်အဃိပၢ်ဧၢ, ခဲအံၤယကမံဒီးအိၣ်ဘှံးအိၣ်သါန့ၣ်လီၤ. ပျဲယမံလီၤလၢနစုတၢ်အဲၣ်ကဒုအဖီလာ်, ဒီးမံသပ့ၤမုာ်မုာ်ခုၣ်ခုၣ်န့ၣ်တက့ၢ်. ပၢ်ဧၢ, တနၤညါအံၤ ယသး ဒီးယနီၢ်ခိခဲလၢာ်ယအးလီၤဆူနစုပူၤန့ၣ်လီၤ. ဝံသးစူၤ ကွၢ်ထွဲကဟုကယာ်ယၤဂ့ၤဂ့ၤဖဲယမံအဆၢကတီၢ်တက့ၢ်. အါန့ၢ်အန့ၣ် ယသးဒီးယနီၢ်ခိခဲလၢာ် ယကျၢၢ်ဘၢ ဒီးဖှူ ဒီးမၤပနီၣ်စ့ၢ်ကီးအီၤလၢယ့ၣ်ၡူးခရံာ်အသွံၣ်စီဆှံန့ၣ်လီၤ. ဒီးအါန့ၢ်အန့ၣ် ဟံၣ်ဃီ လၢယမံလၢအပူၤအဝဲအံၤ အပဲတြီကိးဘ့ၣ်ဒဲး, ဒီးအတြဲၤကိးဘ့ၣ်ဒဲး ယဖှူဒီးမၤပနီၣ်စ့ၢ်ကီးအီၤလၢ သဖိယ့ၣ်ၡူးခရံာ်အသွံၣ်စီဆှံန့ၣ်လီၤ. ဒီးမ်နကလူၤဒီးတၢ်သုးမုၢ်ဂီၢ်မုၢ်န့ၣ် သူၣ်ဒဲဝးတရံးယၤ, ဃုာ်ဒီးယဟံၣ်ယဃီ တၢ်လီၢ်ကဝီၤလၢယမံ ဒီးအိၣ်ဘှံးအိၣ်သါလၢအပူၤန့ၣ်တက့ၢ်. မ်နကယူာ်ထီၣ်နစုစီဆှံလၢထးဒီးဒီသဒၢယၤ, ကဟုကယာ်ယၤ, ဒီးမၤမုာ်ယသးဖဲယမံအဆၢကတီၢ်တက့ၢ်. ပၢ်ဧၢ, ပှၤလၢအဟ့ၣ်ယၤတၢ်သူၣ်မံသးမုာ် ဒီးကွၢ်ထွဲယၤဂ့ၤဂ့ၤ ဖဲယမံအဆၢကတီၢ်သ့န့ၣ် မ့ၢ်ထဲနၤတဂၤဧိၤန့ၣ်လီၤ. ပၢ်ဧၢ, ပှၤလၢအသ့ၣ်ညါယနီၢ်ခိဒီးယနီၢ်သးလၢလၢာ်ဆ့ဆ့န့ၣ် မ့ၢ်ထဲနၤတဂၤဧိၤန့ၣ်လီၤ. လၢတၢ်န့ၣ်အဃိပၢ်ဧၢ, တနၤညါအံၤ ဖဲယမံအဆၢကတီၢ် ယဟ့ၣ်နၤအခွဲးလၢနကသမံသမိးကွၢ်ယနီၢ်ခိ, ယတၢ်ဆိကမိၣ်အကျိၤအကျဲ, ယတၢ်သးဂဲၤ, ဒီးယနီၢ်သးခဲလၢာ်လၢလၢပှဲၤပှဲၤန့ၣ်လီၤ. ဒီးပၢ်ဧၢ, ဖဲနမ့ၢ်ထံၣ်န့ၢ်တၢ်စူၢ်တၢ်ပျၢ်, ဒီးတၢ်ဘၣ်ဒိဘၣ်ထံးအပူၤလီၢ်ပူၤကျဲတမံၤမံၤန့ၣ်, ယဟ့ၣ်နၤအခွဲးလၢနကထုးထီၣ်ကွံာ်တၢ်စူၢ်တၢ်ပျၢ်သ့ၣ်တဖၣ်န့ၣ်, ဒီးမၤဘျါက့ၤ တၢ်ဘၣ်ဒိဘၣ်ထံးအပူၤလီၢ်ပူၤကျဲသ့ၣ်တဖၣ်ခဲလၢာ်န့ၣ်လီၤ. အဂ့ၢ်ဒ်အံၤပၢ်ဧၢ, နမ့ၢ်ပှၤလၢအတ့လီၤတ့ၢ်နီၢ်ခိအဝဲအံၤအဃိ, နသ့ၣ်ညါနီၢ်ခိဝဲအံၤအတၢ်လိၣ်ဘၣ်ခဲလၢာ်န့ၣ်လီၤ. ယသးယဲၢ်ဧၢ, ဒ်ယွၤအကလုၢ်ကထါလၢအဖျါလၢလံာ်ထါစံးထီၣ်ပတြၢၤအယုၢ် 116 အဆၢဖိ 7 စံးဝဲအသိး, ယသးယဲၢ်ဧၢ, က့ၤက့ၤဆူနတၢ်အိၣ်ဘှံးတက့ၢ်. အဂ့ၢ်ဒ်အံၤ, ယွၤမၤဂ့ၤလံနၤလံအသိးန့ၣ်, ယနီၢ်ခိ, ယနီၢ်သး, ယတၢ်သးဂဲၤ, ယတၢ်ဆိကမိၣ်, ဒီးယသးကလၤဧၢ, က့ၤက့ၤဆူနတၢ်အိၣ်ဘှံးအိၣ်သါအလီၢ်, ဒီးအိၣ်ဘှံးအိၣ်သါ, ဒီးမံနဲမုာ်မုာ်န့ၣ်တက့ၢ်. အဂ့ၢ်ဒ်အံၤ, တနံၤညါအံၤ ယွၤမၤဂ့ၤဘၣ်နၤဒိၣ်မးအဃိန့ၣ်လီၤ. ယွၤလုၢ်အီၣ်လုၢ်အီတ့ၢ်နၤ, ယွၤအံးထွဲကွၢ်ထွဲနၤ, ယွၤအုၣ်က့ၤခီၣ်က့ၤနၤ, ယွၤမၤပူၤမၤဖျဲးတ့ၢ်နၤဒီးတၢ်ဘၣ်ဒိဘၣ်ထံး, တၢ်အၢတၢ်သီ, တၢ်လံၣ်တၢ်လီ, တၢ်ကွဲန့ၢ်လွဲန့ၢ်, တၢ်ဆူးတၢ်ဆါ, တၢ်နးတၢ်ဖှီၣ်, ဒီးတၢ်ကိၢ်တၢ်ဂီၤခဲလၢာ်အဃိလီၤ. လၢတၢ်န့ၣ်အဃိယသးဧၢ, ခဲအံၤ ယဟ့ၣ်နၤအခွဲးလၢလၢပှဲၤပှဲၤလၢ နကကက့ၤဆူ နတၢ်အိၣ်ဘှံးအိၣ်သါအလီၢ်, ဒီးအိၣ်ဘှံးအိၣ်သါ, ဒီးမံနဲမုာ်မုာ်ခုၣ်ခုၣ်န့ၣ်တက့ၢ်. ပၢ်ဧၢ, ဒ်နကလုၢ်ကထါလၢအဖျါလၢ 1 ပ့းတရူးအဆၢဒိၣ် 5 အဆၢဖိ 7 အပူၤအသိး, ကယဲၢ်သုတၢ်ဘၣ်ယိၣ်ဘၣ်ဘီန့ၣ် ပာ်ထီၣ်လၢအဝဲဒၣ်အလိၤခဲလၢာ်တက့ၢ်. အဂ့ၢ်ဒ်အံၤ, အသးအိၣ်သုလီၤ. အသိးန့ၣ် ပၢ်ဧၢ, နတဲဘၣ်ယၤလၢယပာ်ထီၣ်ယတၢ်ဘၣ်ယိၣ်ဘၣ်ဘီခဲလၢာ်လၢနလိၤသ့ဝဲဒၣ်န့ၣ်လီၤ. မ့ၢ်လၢနသူၣ်အိၣ်သးအိၣ်ယၤ ဒီးအဲၣ်ဘၣ်ယၤအဃိန့ၣ်လီၤ. လၢတၢ်န့ၣ်အဃိပၢ်ဧၢ, တၢ်ဝံဃၢယိာ်ဃၢ, တၢ်ဘၣ်ယိၣ်ဘၣ်ဘီ, တၢ်သးလီၤဘှံးလီၤတီၤ, တၢ်တမုာ်တလၤ, တ တၢ်သူၣ်ဘၣ်တံာ်တာ်သးဘၣ်တံာ်တာ်, တၢ်ဘၣ်ယိၣ်ဘၣ်ဘီ, တၢ်ပျံၤတၢ်ဖုး, တၢ်ဆူးတၢ်ဆါ, တၢ်ကီသူၣ်ကီသး, တၢ်တနၢ်ပၢၢ်တၢ်, ဒီးတၢ်သးဒ့ဒီခဲလၢာ်ခဲအံၤ ယဟ့ၣ်လီၤ ဒီးပာ်ထီၣ်အီၤလၢနလိၤ ဒ်နကလုၢ်ကထါသိၣ်လိယၤအသိးန့ၣ်လီၤ. ဝံသးစူၤ ဟံးထီၣ်ကွံာ်အီၤလၢယလိၤခဲအံၤတက့ၢ်. ပၢ်ဧၢ, ဒ်နကလုၢ်ကထါလၢအဖျါလၢ လံာ်မးသဲအဆၢဒိၣ် 11 အဆၢဖိ 28 စံးဝဲအသိး, ပှၤလၢတၢ်ဘှံးအသး ဒီးဝံတၢ်ယိးတၢ်ဃၢခဲလၢာ်သ့ၣ်သုဧၢ, ဟဲဆူယအိၣ်တက့ၢ်, ဒီးယကဒုးအိၣ်ဘှံးသုလီၤ. အသိးန့ၣ် ပၢ်ဧၢ, တနံၤညါအံၤ ခီဖျိလၢတၢ်ဖံးတၢ်မၤအဃိ, ဒီးယဟူးဂဲၤမၤတ့ၢ်တၢ်တဘျုးမံၤအဃိ, ယလီၤဘှံးလီၤတီၤလီၤ. လၢတၢ်န့ၣ်အဃိပၢ်ဧၢ, ဖဲယမ့ၢ်အိၣ်ဘှံးအိၣ်သါဘၣ်လၢ နစုတၢ်အဲၣ်အဖီလာ်သနၤညါအံၤအဆၢကတီၢ်န့ၣ်, ဒုးအိၣ်ဘှံးအိၣ်သါယၤလၢလၢပှဲၤပှဲၤတက့ၢ်. ပၢ်ဧၢ, ပျဲယနီၢ်ခိ, ယတၢ်သးဂဲၤ, ယတၢ်ဆိကမိၣ်, ဒီးယနီၢ်သးအိၣ်ဘှံးအိၣ်သါလၢနစုတၢ်အဲၣ်ကဒုအဖီလာ်ခုခုမုာ်မုာ် သနၤညါအံၤတက့ၢ်. ပၢ်ဧၢ, ဒ်နကလုၢ်ကထါလၢလံာ်ထါစံးထီၣ်ပတြၢၤအယုၢ် 127 အဆၢဖိ 2 ခးစံးဝဲအသိး, ပှၤလၢယွၤအဲၣ်အီၤတဖၣ်န့ၣ် ယွၤဟ့ၣ်အီၤလၢအမ့ၢ်ဝဲဒ်န့ၣ်လီၤ. အသိးန့ၣ် ပၢ်ဧၢ, ယသ့ၣ်ညါလၢနအဲၣ်ယၤဒိၣ်မးန့ၣ်လီၤ. ခီဖျိနအဲၣ်ယၤဒိၣ်မးအဃိ, နဟ့ၣ်ယၤအခွဲးလၢယကမံမုာ်မုာ်ခုၣ်ခုၣ်န့ၣ်လီၤ. ပၢ်ဧၢ, ဒီးဒ်နကလုၢ်ကထါလၢလံာ်ထါစံးထီၣ်ပတြၢၤအယုၢ် 3 အဆၢဖိ 5 စံးဝဲအသိး, ယမံလီၤဒီးမံသပ့ၤလီၤ. ယဖုသံနီၣ်ထီၣ်လီၤ. အဂ့ၢ်ဒ်အံၤ, ယွၤမၤစၢၤယၤလီၤ. အသိးန့ၣ် ပၢ်ဧၢ, ခဲအံၤ ယမံလီၤလၢနစုတီၤလိၤဒီး ယကမံဒီးတနၤမုာ်မုာ်လီၤ. ဒီးတုၤမုၢ်ဂီၤအတၢ်ကပီၤဟဲဖျါထီၣ်ဒီး နကမၤစၢၤယၤဒီးဒုးဖုသံနီၣ်ထီၣ်ကဒါက့ၤယၤလီၤ. မ့ၢ်လၢယမ့ၢ်နဖိဒီးနအဲၣ်ယၤဒိၣ်မးအဃိလီၤ. ပၢ်ဧၢ, ဒ်နကလုၢ်ကထါလၢလံာ်ထါစံးထီၣ်ပတြၢၤအယုၢ် 4 အဆၢဖိ 8 စံးဝဲအသိး, ယကမံလီၤ ဒီးမံသပ့ၤမုာ်မုာ်ခုၣ်ခုၣ်လီၤ. အဂ့ၢ်ဒ်အံၤ, ယွၤဧၢ, ပှၤလၢအဒုးပူၤဖျဲးယၤလၢတၢ်အၢတၢ်သီမ့ၢ်ထဲနၤတဂၤဧိၤလီၤ. အသိးန့ၣ်ပၢ်ဧၢ, ဒ်သိးတၢ်သုတဟဲမၤတံာ်တာ်ယၤနီတမံၤ, ဖဲယမံမုာ်မုာ်လၢနစုတီၤလိၤအဆၢကတီၢ်, ပှၤလၢအဒီသဒၢယၤ ဒီးကွၢ်ထွဲယၤဂ့ၤဂ့ၤသ့ဖဲယမံအဆၢကတီၢ်န့ၣ် မ့ၢ်ထဲနၤတဂၤဧိၤန့ၣ်လီၤ. ပၢ်ဧၢ, ခီဖျိနအဲၣ်ယၤဒိၣ်မးအဃိ, ယနာ်လၢနတပျဲတၢ်ဟဲမၤတံာ်တာ်ယၤ, ဟဲမၤပျံၤမၤဖုးယၤနီတမံၤ, ဖဲယမံလၢနစုတၢ်အဲၣ်ကဒုဖီလာ်အဆၢကတီၢ်နီတမံၤဘၣ်န့ၣ်လီၤ. ပၢ်ဧၢ, ဒ်နကလုၢ်ကထါဖျါလၢကတိၤဒိအဆၢဒိၣ် 3 အဆၢဖိ 28 စံးဝဲအသိး, တုၤနမံလီၤဒီး နတပျံၤဘၣ်တၢ်ဘၣ်. မ့ၢ်မးတုၤနမံလီၤဒီး နကမံသပ့ၤမုာ်မုာ်လီၤအသိးန့ၣ်, ပၢ်ဧၢ, ခီဖျိယအိၣ်လၢနစုတီၤလိၤဒီးမံလီၤလၢနစုတၢ်အဲၣ်ကဒုအဖီလာ်အဃိ, ယတပျံၤတၢ်နီတမံၤဘၣ်န့ၣ်လီၤ. မ့ၢ်လၢယနာ်န့ၢ်နၤ ဒီးသ့ၣ်ညါလီၤတံၢ်လၢနကဒီသဒၢယၤဂ့ၤဂ့ၤအဃိန့ၣ်လီၤ. ယသ့ၣ်ညါလၢလ့ၤတက့ၢ် နတဟ့ၣ်အခွဲးလၢတၢ်ကဟဲဟုၣ်ကွံာ်ယၤလၢနစုတီၤလိၤနီတမံၤဘၣ်န့ၣ်လီၤ. ပၢ်ဧၢ, ဒ်နကလုၢ်ကထါလၢအဖျါလၢလံာ်ထါစံးထီၣ်ပတြၢၤအယုၢ် 23 အပူၤစံးဝဲအသိးန့ၣ်, ပၢ်ဧၢ, နမ့ၢ်ပှၤလၢအတ့လီၤယၤဒီးကွၢ်ထွဲယၤလီၤ. ဒီးနကကွၢ်ထွဲယၤဂ့ၤဂ့ၤဖဲယမံအဆၢကတီၢ်န့ၣ်လီၤ. နကဒုးမံလီၤယၤဒီးဒုးအိၣ်ဘှံးအိၣ်သါယၤန့ၣ်လီၤ. ဒီးဖဲယမံအဆၢကတီၢ် နကမၤဘျုးက့ၤဘျါက့ၤယသး, နကမၤဘျုးက့ၤဘျါက့ၤယနီၢ်ခိ, ဒီးနကဒီသဒၢယၤဂ့ၤဂ့ၤလၢနမံၤ ဒီးနလၤကပီၤအဂီၢ်န့ၣ်လီၤ. ဖဲယမံအဆၢကတီၢ်န့ၣ် ယတပျံၤတၢ်နီတမံၤဘၣ်. အဂ့ၢ်ဒ်အံၤ, ပၢ်ဧၢ, မ့ၢ်လၢနမၤစၢၤယၤ ဒီးမၤမုာ်ယသးအဃိလီၤ. နကဒုးမံမီၢ်ယၤတၢ်လၢအဂ့ၤ, ဒီးကတိၤကသွံတၢ်ဒီးယနီၢ်သးဖဲယမံအဆၢကတီၢ်န့ၣ်လီၤ. ပၢ်ဧၢ, ထဲဒၣ်တၢ်လၢအဂ့ၤ, ဒီးနတၢ်ဘျုးတၢ်ဖှိၣ်န့ၣ် ကလူၤပိာ်ယခံတစိၤဒၣ်ယၤ, ဒီးယကမံ ဒီးအိၣ်ဘှံးအိၣ်သါလၢနစုတီၤလိၤလီၤစိၤလီၤထီန့ၣ်လီၤ. ပၢ်ဧၢ, ဒ်နကလုၢ်ကထါလၢအဖျါလၢလံာ်ယိၤဟၣ်အဆၢဒိၣ် 14 အဆၢဖိ 27 အပူၤအသိး, ယပာ်လီၤတဲာ်တၢ်ဃူတၢ်ဖိးဒီးသု, ယတၢ်ဃူတၢ်ဖိးန့ၣ် ယဟ့ၣ်လီၤသုလီၤ. ယတဟ့ၣ်ဘၣ်သုဒ်ဟီၣ်ခိၣ်ဟ့ၣ်တၢ်အသိးဘၣ်. သုသးန့ၣ် သုတကိၢ်သုတဂီၤတဂ့ၤ, ဒီးသုသုတသးအုးတဂ့ၤအသိးန့ၣ်, ပၢ်ဧၢ, တနၤညါအံၤဖဲယမံၤအဆၢကတီၢ်န့ၣ် နကဒုးစံးန့ၢ်လီၤနတၢ်ဃူတၢ်ဖိးသ့ၣ်တဖၣ်ဆူယနီၢ်ခိအပူၤန့ၣ်လီၤ. နကမၤပှဲၤကဒီးယနီၢ်သးလၢနတၢ်ဃူတၢ်ဖိးသ့ၣ်တဖၣ်န့ၣ်လီၤ. ဒီးပၢ်ဧၢ, ဖဲယမံၤလၢနစုတၢ်အဲၣ်ကဒုအဖီလာ်တနၤညါအံၤ, ယတပျံၤတၢ်ဒီးဘၣ်ယိၣ်ဘၣ်ဘီတၢ်နီတမံၤဘၣ်န့ၣ်လီၤ. အဂ့ၢ်ဒ်အံၤ, ယအိၣ်ဘံအိၣ်ဘၢလၢနစုတၢ်အဲၣ်ကဒုဖီလာ်အဃိန့ၣ်လီၤ. ပၢ်ဧၢ, ဖဲယမံၤအဆၢကတီၢ် မ်နမၤဘျုးက့ၤဘျါက့ၤယနီၢ်ခိ, ယတၢ်သးဂဲၤ, ယတၢ်ဆိကမိၣ်, ဒီးယနီၢ်သးတက့ၢ်. မၤဘၣ်က့ၤအီၤ, မၤဂ့ၤထီၣ်က့ၤအီၤ, ဒီးမၤပှဲၤထီၣ်က့ၤအီၤလၢဂံၢ်ဘါထီၣ်တၢ်အိၣ်ဆူၣ်အိၣ်ချ့အသီသ့ၣ်တဖၣ်န့ၣ်တက့ၢ်. ဒီးတုၤမ့ၢ်မုၢ်ဂီၤအတၢ်ကပီၤဟဲဖျါထီၣ်ဒီး, ဖဲနကိးဂဲၤဆၢထၢၣ်ကဒါက့ၤယၤအဆၢကတီၢ်န့ၣ်, မ်ယအိၣ်ဂံၢ်အိၣ်ဘါ, အိၣ်ဆူၣ်အိၣ်ချ့, သူၣ်ခုသးခု, ဒီးသူၣ်မံသးမုာ်န့ၣ်တက့ၢ်. ပၢ်ဧၢ, လၢယ့ၣ်ၡူးခရံာ်အမံၤယစံးဘျုးနၤ, ယဃ့နၤ, ဒီးယမံလီၤလၢနစုတၢ်အဲၣ်ကဒုအဖီလာ်န့ၣ်လီၤ. အၤမ့ၣ်.